ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် မဲာ်ထံဖိလၢအဘၣ်ကၠီၣ်ဒီး ဘှ့ၣ်ပစီၤအထံ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ယကၠီၤဃာ်ဒီးဆွဲက့ဖိတဖျၢၣ်, ယဆွံလီၤယစ့ဒၢလၢ ယဆ့ကၤလၢာ်အထၢၣ်ပူၤလီၤဒုန့ၣ်, ယဒိးထီၣ်ဒီး ခီၣ်ဖံးကဒံးဘၣ်အလွဲၢ်အသူဒီး ယလဲၤလၢတၢ်ဆါတၢ်ပှ့ၤတၢ်အလီၢ် စ့ပူၤန့ၣ်လီၤ. တၢ်ဂၢၢ်အလါ ဘၣ်လၢလါ December အဃိသတးဒီး တၢ်ချံၣ်တပှၢ်လီၤ. တၢ်လၢယၤန့ၣ်ယါ, ဂီၤဂီၤသီသီ မ့ၢ်တၢ်ဂၢၢ်လါတၢ်ချံၣ်ကကအံၤန့ၣ်, ယတအဲၣ်ဒိးလဲၤလၢစ့ပူၤဘၣ်. ယတအဲၣ်ဒိးလဲၤဘၣ်နၤအံၤသ့ၣ်န့ၣ် တသ့ဘၣ်. ဘၣ်မနုၤဃိလဲၣ်, တၢ်လၢစ့သ့ၣ်န့ၣ် နကဘၣ်လဲၤဂီၤဂီၤသီသီ, နမ့ၢ်လဲၤဂီၤဂီၤသီသီမးဂ့ၤလီၤတမ့ၢ်ဧါ. နမ့ၢ်လဲၤလၢမုၢ်ထူၣ်မုၢ်ဃ့ၢ်မးဒီး နကန့ၢ်က့ၤတၢ်လၢပှၤယွ့ဝံၤ ပှၤမၤတကဲဘၣ် ပှၤပာ်တီၢ်ဃာ်သ့ၣ်တဖၣ်န့ၣ်လီၤ. မ့မ့ၢ်တၢ်ဒိးဟီဒုဒီး တၢ်ဒိးလၢအပှၢ်ထီၣ် လၢအလၣ်တဂ့ၤဘၣ်သ့ၣ်, မ့ၢ်တၢ်ဖံးတၢ်ညၣ်ဟီဒုဒီး အသိဒီးအညၣ်တဘၣ်ဂီၢ်လိာ်သးဘၣ်, အသိကအါ, အညၣ်ကစှၤ, မ့ၢ်အဃံအါဟီဧါ, ထူၣ်ပျၢ်အါဟီဧါယၤဒီးနီၤ, နလဲၤမ့ၢ်စဲးခံဒု နကန့ၢ်ဘၣ်အံၤတၢ်ဘျဲၣ်အကဲလီၤယၤဒီးနီၤ. ယၤန့ၣ် ယဟဲတုၤလၢဝ့ၢ်တဖျၢၣ်ဒီး ယၤကွဲးတဘ့ၣ်အပူၤအံၤ တယံာ်ဒံးဘၣ်. အဃိသတးဒီး တၢ်လီၢ်တၢ်ကျဲ ပၣ်ဝူကၠ့ၣ်အဆ့ၣ်န့ၣ် တၢ်ခိၣ်တၢ်ဃၢၤသ့ၣ်တဖၣ်အံၤ တလီၤဒုးဒီးယၤအါအါဒံးဘၣ်. တၢ်မ့ၢ်သး မ့မ့ၢ်လၢစ့တဖျၢၣ်အံၤဒုး စ့ဖးဒိၣ်ညါနၤ, ယဟးပှ့ၤထီၣ်လၢစ့ပူၤကါအံၤန့ၣ် အမုာ်ဘၣ်ယၤတမံၤက့ၤ. ယဟဲတုၤလၢစ့ပူၤဘျီဒုန့ၣ် ယဟဲနုာ်လီၤလၢစ့ခိၣ်ထီးဒီး ယပာ်လီၤယသးလၢယကလဲၤနုာ်လီၤဆိလၢ တၢ်ဒိးတၢ်လၣ်အကျိၤတကပၤလီၤ. ဘၣ်မနုၤဃိလဲၣ် ပှၤဆါတၢ်လၢစ့ဖးဒိၣ်ပူၤန့ၣ် အိၣ်ဝဲဒၣ်တကျိၤတကျိၤ, မ့မ့ၢ်တၢ်ညၣ်ကျိၤအီၤဒီးတၢ်ဖံးတၢ်ညၣ်အကျိၤ, မ့မ့ၢ်ထိးညၣ်ကျီၣ်ညၣ်သ့ၣ်နၤသ့ၣ်ကျိၤအီၤဒီးထိးညၣ်ကျီၣ်ညၣ်သ့ၣ်အကျိၤ, မ့မ့ၢ်တၢ်ဒိးတၢ်လၣ်ကျိၤန့ၣ် တၢ်ဒိးတၢ်လၣ်ကျိၤ, မ့ၢ်ဆ့ကူဆ့ကၤတၢ်ဆဲၣ်ဃံအကျိၤ, အိၣ်လီၤဆီလီၤယၤဒီးနီၤ, စ့ဖးဒိၣ်ယၤအံၤဒုး တၢ်အိၣ်ဆိၣ်ခဲလၢာ်လီၤ. ဖဲန့ၣ် ယလဲၤနုာ်လီၤဆိလၢတၢ်ဆါတၢ်ပှ့ၤတၢ်ဒိးတၢ်လၣ်သ့ၣ်တဖၣ်အကျါန့ၣ်လီၤ. ဖဲလၢနနုာ်လီၤလၢစ့ပူၤတထံၣ်ဃီန့ၣ် နကနၢ်ဟူဘၣ်ပှၤဆါတၢ်အကလုၢ်သီၣ်အမျိုးမျိုး. ယဟဲအိၣ်ဖဲဝ့ၢ်တဖျၢၣ်အံၤပူၤ လၢယၤကွဲးတဘ့ၣ်အပူၤအံၤန့ၣ် ကန့ၢ်တလါတပဲပၢ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢယဘၣ်ဟဲလၢစ့ပူၤကိးဂီၤဒဲး ကိးမုၢ်ဂီၤဒဲးအဃိသတးဒီး မ့ၢ်ပှၤဆါတၢ်ဖိလၢန့ၣ်တဂၤန့ၣ် အကလုၢ်သီၣ်ဒ်လဲၣ်, ပှၤဆါတၢ်ဖိလၢအံၤတဂၤအံၤန့ၣ် အကိးတၢ်န့ၣ် အကလုၢ်သီၣ်ဒ်လဲၣ်န့ၣ် ယတိၢ်နီၣ်ဘူးကဘၣ်ခဲလၢာ်ညါ. စ့ကစၢ်အကိးတၢ်သီၣ်အတဲတၢ်သီၣ်အံၤန့ၣ် ယနၢ်ဟူညီနုၢ်ဘၣ်မးမးလီၤအဃိသတးဒီး အဝဲတဂၤအကလုၢ်သီၣ်ထီၣ်န့ၣ် အဆါမနုၤဒ်လဲၣ်, လၢဝဲတဂၤအကလုၢ်သီၣ်ထီၣ်န့ၣ် အဆါမနုၤဒ်လဲၣ်န့ၣ် ယသ့ၣ်ညါပာ်စၢၤလၢာ်လံ. အဃိသတးဒီးအဝဲသ့ၣ်ကိးယၤနၤအံၤသ့ၣ်န့ၣ် ယတကနၣ်ဘၣ်ဒီး ယစဲးလဲၤလၢအမဲာ်ညါဒီး ယဟးဃုကွၢ်တၢ်ဒိးတၢ်လၣ်လၢ ယအဲၣ်ဒိးအီၣ်န့ၣ်လီၤ. ယထံၣ်လၢပှၤပာ်လီၤဆါထံလူၤသၣ်တတီၤအဃိသတးဒီး ယလဲၤဃီၤလၢ ထံလူၤသၣ်စဲအိၣ်တကပၤလိၤလိၤန့ၣ်လီၤ. ဖဲလၢယလဲၤလၢထံလူၤသၣ်စဲအဆၢကတီၢ်န့ၣ် လၢပှၤဆါတၢ်သ့ၣ်တဖၣ်အကျါ တၢ်ကလုၢ်သီၣ်လီၤဆီတခါနၤ. တၢ်ကလုၢ်သီၣ်ဝဲအံၤန့ၣ် တကးသိးဒီးယနၢ်ဟူညီနုၢ်လၢအပူၤကွံာ် ပှၤဆါတၢ်ဖိအကလုၢ်သီၣ်သ့ၣ်တဖၣ်န့ၣ်ဘၣ်. တၢ်သီၣ်တဘျီညါအံၤ လီၤဆီဘၣ်ယၤဒိၣ်မး. ပှ့ၤအီၣ်ဘဲဆံၣ်ဒီးလၢယၤ, ဘဲဆံၣ်ဒီး, ပှ့ၤအီၣ်ဘဲဆံၣ်ဒီးလၢယၤ. ပှၤဆါတၢ်ကစၢ်တဂၤ ကလုၢ်သီၣ်ထီၣ်တထံၣ်ဃီန့ၣ်, အၢနီၤ, ယတနၢ်ဟူညီနုၢ်နီတဘျီဘၣ်. ယဟဲပှ့ၤတၢ်လၢအပူၤကွံာ်လၢညါခါန့ၣ်န့ၣ်, ပှၤကလုၢ်ကသီၣ်ယၤအံၤ ပှၤဆါတၢ်ကစၢ်အကလုၢ်ကသီၣ်ယၤအံၤ တအိၣ်နီတဂၤဘၣ်. အလီၤဆီဘၣ်ယၤအဃိသတးဒီး, ယအိၣ်ပတုာ်ယခီၣ်ခါဘျီဒုန့ၣ်, ယဃၣ်ကွၢ်ဃီၤဒၣ်လၢ တၢ်ကလုၢ်သီၣ်တကပၤအံၤန့ၣ်လီၤ. တုၤလၢယဃၣ်ကွၢ်ဃီၤဒၣ်လၢ တၢ်ကလုၢ်သီၣ်အိၣ်တကပၤအံၤဘျီဒုန့ၣ်, ဟၢ, ဖိသၣ်ဖိတဂၤမ့ၢ်, ဖိသၣ်ဖိတဂၤအံၤ အသးနံၣ်ကအိၣ်ဖဲ 10 ဘျဲၣ် 11 နံၣ် 12 နံၣ်သ့ၣ်တဖၣ်ပၢ်န့ၣ်လီၤ. တုၤလၢယထံၣ်ဖိသၣ်ဖိတဂၤအံၤဘျီဒုန့ၣ်, ယနီၣ်ထီၣ်ဘၣ်က့ၤ ယဖိခွါဒိၣ်မးန့ၣ်လီၤ. ယဖိခွါမ့ၢ်အိၣ်ဒီး, ဘၣ်ဒီးယဖိခွါနၤအံၤသ့ၣ်န့ၣ်, ဆၢကတီၢ်ကကါအံၤဒီး, အနီၢ်ကထဲသိးဒီး တၢ်ဖိသၣ်ဖိတဂၤအံၤလံက့ၤ. တၢ်ဖိသၣ်ဖိတဂၤအံၤ အယွဲၢ်ကထဲသိးဒီးယဖိခွါလီၤ. အဃိသတးဒီး ယကွၢ်တၢ်ဖိသၣ်ဖိတဂၤအံၤဘျီဒုန့ၣ်, ယသးအိၣ်ဘၣ်အီၤဒိၣ်မးန့ၣ်လီၤ. ယကွၢ်န့ၣ် ဖိသၣ်ဖိတဂၤအံၤဘၣ်ဒီး ဖးဖှီၣ်ညါမးနီၤ, တၢ်ဂၢၢ်တၢ်ချံတဘၢဘၢညါန့ၣ်, ဆ့ကၤလၢာ်တအိၣ်, ကူဃာ်ဒီးဖျီၣ်ခံဖုခီၣ်ဘျီဒုန့ၣ်, သီၣ်ဃာ်ဝဲဒၣ်ဒီးဆ့ကၤလဲၤပျးန့ၣ်လီၤ. လၢအခီၣ်ညါသးလိၤအီၤဒီး ခီၣ်ဖံးတအိၣ်, ဘၣ်ပၠးလၢတၢ်ဂၢၢ်တၢ်ချံအလါမးနီၤ, ဒီးတၢ်ဂၢၢ်တၢ်ချံတဘၢဘၢညါန့ၣ်, နသီၣ်ဆ့ကၤလၢာ်မးန့ၣ်, ပီကလၢာ်ထီၣ်လီၤနီၤ. မ့မ့ၢ်လၢဖိသၣ်တဂၤအံၤအဂီၢ်ဒီး, တၢ်ကချံအသးထဲလဲၣ်ညါလဲၣ်. ဒါလီၤဝဲဒၣ်တဲရၢၢ်တဖျၢၣ်ဒီး, ပာ်လီၤဆါအဘဲဆံၣ်ဒီးလၢတဲရၢၢ်တဖျၢၣ်အဖီခိၣ်လီၤ. မ့ၢ်ဘျီဒုန့ၣ် ဖိသၣ်ဖိတဂၤအံၤချံးလီၤခီၣ်, ဆ့ၣ်နီၤလၢတဲရၢၢ်တဖျၢၣ်အံၤဖီခိၣ်ဒီး, မၤအီၣ်ဘဲဆံၣ်ဒီးယၤ, မၤအီၣ်ဘဲဆံၣ်ဒီးယၤ, ဘဲဆံၣ်ဒီးသံကစဲးနီၤ. ယကွၢ်ဖိသၣ်ဖိတဂၤအံၤတၢ်အိၣ်သး, အံၤအံၤ နးတၢ်ဒုလဲၣ်, ဖိသၣ်ဖိတဂၤအံၤနးတၢ်ဒုလဲၣ်. ယၤတဂၤ, ယသးကညီၤဘၣ် ဖိသၣ်ဖိတဂၤအံၤဒိၣ်မး, မ့ၢ်ယသးကညီၤဘၣ်အီၤဒ်လဲၣ်မးန့ၣ်, ယတဲတဘၣ်လၢၤဘၣ်. ယပာ်လီၤယသးလၢ ယကဘၣ်လဲၤပှ့ၤဟ့ၣ်ဂံၢ်ဟ့ၣ်ဘါအီၤ, ဘဲဆံၣ်ဒီးနီၣ်တကဒိၣ်ခံကဒိၣ်ဧါ. ယလဲၤဃီၤလၢဖိသၣ်ဖိတဂၤအံၤအိၣ်ဒီး, မ့မ့ၢ်လၢဖိသၣ်ဖိတဂၤအံၤဟီဒုန့ၣ်, လၢတၢ်သူၣ်ခုသးခုအပူၤနီၤ, ခီပညီန့ၣ် ပှၤဟဲပှ့ၤတၢ်ဟဲလံဧါဒီးနီၤ, ပှၤလၢကပှ့ၤအတၢ်ဒိးဟဲလံအဃိသတးဒီး, ပှဲၤဝဲဒၣ်ဒီးတၢ်သူၣ်ခုသးခုဒီး, မုၢ်ဧါ, ပှ့ၤအီၣ်စၢၤယၤ, ဘဲဆံၣ်ဒီးနီၣ်တကဒိၣ်မး, လၢအံၤဘဲဆံၣ်ဒီးသံကစဲးလီၤ. ဖိသၣ်ဖိတဂၤအံၤနီၤ, ဒီးအမဲာ်သၣ်ဘၣ်အၢဘၣ်, ဘျီဒုန့ၣ်နီၤ, အနံၤကမှံထီၣ်ဒီး, အတဲထီၣ်ယၤဒ်န့ၣ်အဃိသတးဒီး, ယကွၢ်ဖိသၣ်ဖိတဂၤအံၤအမဲာ်ဒီး, ယနံၤကမှံထီၣ်စ့ၢ်ကီးန့ၣ်လီၤ. အီ, ပှ့ၤဝဲသု, မ့ၢ်ကန့ၣ်, နဆါဘဲဆံၣ်ဒီးတကဒိၣ်စါလဲၣ် တၢ်ဖိဒိၣ်. တကဒိၣ်တပီၢ်လီၤမုၢ်ဧါ. တုၤလၢအတဲယၤ ဘဲဆံၣ်ဒီးတကဒိၣ်တပီၢ်ဘျီဒုန့ၣ်, ယကွၢ် အဘဲဆံၣ်ဒီးတကဒိၣ်တကဒိၣ်န့ၣ် ဖးဒိၣ်ညါ, မ့ၢ်ဝံၤဘျီဒုန့ၣ်, အဘဲဆံၣ်ဒီးအလၢ်သ့ၣ်မနုၤသ့ၣ် အကၠီၤသ့ၣ်တဖၣ်အံၤ ဘီၣ်ပဲာ်လဲာ်လီၤ. ယကွၢ်အဘဲဆံၣ်ဒီးသ့ၣ်တဖၣ်အံၤ, နီၢ်ကီၢ်ကၢ်န့ၣ်, ကဘၣ်ကိးဝဲဒၣ်လၢတကဒိၣ်ခံပီၢ်, တကဒိၣ်သၢပီၢ်ညါ. ဖဲန့ၣ်, ယတဲက့ၤဖိသၣ်ဖိတဂၤအံၤလၢ, ဟၢ, တကဒိၣ်တပီၢ်လီၤ. နတၢ်အံၤမ့ၢ်အမၠးအိၣ်ကဲဧါ တၢ်ဖိဒိၣ်. နဘဲဆံၣ်ဒီးတကဒိၣ်တကဒိၣ်အံၤ ဖးဒိၣ်ညါ န့ၢ်ဒီဒူၣ်ညါဒီး, တုၤလၢယတဲက့ၤတၢ်ဖိသၣ်ဖိတဂၤအံၤဒ်န့ၣ်ဘျီဒုန့ၣ်, တၢ်ဖိသၣ်န့ၣ် အနံၤထီၣ်ဘျီဒုန့ၣ်, အတဲက့ၤယၤလၢ, မုၢ်ဂၤဧၢ, လၢပကျိာ်ပူၤန့ၣ်ဧါ, တၢ်အါကတၢၢ် တၢ်အပီကတၢၢ်န့ၣ် ဘဲဆံၣ်ဒီးလီၤမုၢ်ဂၤ. ဘဲဆံၣ်ဒီးလၢပကျိာ်ပူၤသ့ၣ်တဖၣ်န့ၣ်ဧါ, အလီၤတိာ်တန့ၢ်နီတဘျီဘၣ်မုၢ်ဂၤ. ယမိၢ်တဲပျးယၤ, တဲဝဲဒၣ်လၢ, ဘဲဆံၣ်ဒီးမ့ၢ်လီၤတိၢ်မး အီမိကဟးက့ၤလီၤ. ခီဖျိလၢ ဘဲဆံၣ်ဒီးတလီၤတိၢ်ဘၣ်အဃိသတးန့ၣ် အီမိနၤအံၤသ့ၣ် တဟးက့ၤတုၤဘၣ်ယၤဒီးမုၢ်ဂၤဧၢ. ဖိသၣ်ဖိတဂၤအံၤတုၤလၢအတဲက့ၤယၤဒ်န့ၣ်ဘျီဒုန့ၣ် ယၤတဂၤ ယနံၤထီၣ်ဘၣ်ညီဖးဒိၣ်န့ၣ်လီၤ. တၢ်ဖိဒိၣ်ဧၢ, နၤတဂၤအံၤနတဲတၢ်ဖးသ့ၣ်ညါနီၤ. မ့ၢ်ဘၣ်မနုၤဒုဃိလဲၣ်ဒုတဲတဘၣ်ဘၣ်. ယအဲၣ်ဒိးစဲးတဲသကိးတၢ်ဒီး ဖိသၣ်ဖိတဂၤအံၤန့ၣ်လီၤ. ယဂဲၤဆၢထၢၣ်တဲတၢ်ဒီးဖိသၣ်ဖိတဂၤအံၤ တကျၢၤသူၣ်ကျၢၤသးဘၣ်ယၤဘၣ်အဃိသတးဒီး ယဆ့ၣ်နီၤချံးလီၤခီၣ်ဘျီဒုန့ၣ် ယအဲၣ်ဒိးစဲးတဲသကိးတၢ်ဒီးအီၤန့ၣ်လီၤ. ယပာ်လီၤယဆွဲကၠ့ဖဲတၢ်ကပၤဘျီဒုန့ၣ် ယချံးလီၤခီၣ်ဒီး ယစဲးတဲသကိးတၢ်ဒီးအီၤန့ၣ်လီၤ. ဖိဒိၣ်ခွါ, ဖဲအပူၤကွံာ်ခံနွံသၢနွံန့ၣ် မုၢ်ဂၤဟဲလၢစ့အံၤနၤဂ့ၤသ့ၣ် မုၢ်ဂၤတထံၣ်နၤမုာ်, နစးထီၣ်ဆါတၢ်တနံၤညါအံၤလီၤဧါ. တမ့ၢ်ဘၣ်မုၢ်ဂၤ, ယဆါတၢ်ဖးယံာ်လံ. လၢညါန့ၣ် ယဆါစၢၤတၢ်လၢ တၢ်ညၣ်အစဲၣ်တကပၤဟီ. အခါအံၤ သထ့မုၣ်ပှၢ်လၢ အဆါတၢ်ဖံးတၢ်ညၣ်တဂၤန့ၣ် အပံးအစဲၣ်လံမးမုၢ်ဂၤ. ယတၢ်မၤတအိၣ်နီတမံၤလၢၤဘၣ်အဃိသတးဒီး ယဟဲဆါက့ၤဘဲဆံၣ်ဒီးလီၤ. မ့မ့ၢ်လၢညါခါဒု ယမိၢ်န့ၣ် အဆါဘဲဆံၣ်ဒီးမး, ဘၣ်ဆၣ်သနာ်က့တတီၤညါအံၤ ယမိၢ်အိၣ်တဆူၣ်အါအါဘၣ်အဃိသတးဒီး ယဟဲဆါက့ၤဘဲဆံၣ်ဒီးလၢအလီၢ်လီၤမုၢ်ဂၤ. အီ, မ့မ့ၢ်ကါအံၤဒု တၢ်ဖိသၣ်ဖိတဂၤအံၤ အမၤတၢ်မၤဖးယံာ်လံမုၢ်. တုၤလၢယသ့ၣ်ညါဘျီဒုန့ၣ် ယသးကညီၤအီၤဒိၣ်ထီၣ်မးဒိၣ်ထီၣ်န့ၣ်လီၤ. မ့ၢ်ကါန့ၣ်တၢ်ဖိဒိၣ်, နအိၣ်ဖဲယၤကွဲးတဖျၢၣ်အံၤအပူၤလီၤဧါ. မ့ၢ်, ယအိၣ်ဖဲယၤကွဲးတဘ့ၣ်အပူၤလီၤမုၢ်ဂၤ. တၢ်ဂုၢ်တၢ်ဒု ဖိသၣ်ဖိတဂၤအံၤ က့ၤစံးဆၢက့ၤယၤဒီး ဖူလဲၤထီၣ်အစုလီၤဒုန့ၣ် တဲထီၣ်ဝဲဒၣ်လၢ တၢ်ဂုၢ်တၢ်ဒု. ဖဲန့ၣ်မးဒီး ယနီၣ်ဘၣ်က့ၤလၢ အီ, တၢ်လီၢ်ဃၢၤဖိသၣ်ဖိတဂၤအံၤ အဆ့ကၤလၢာ်တအိၣ်မုၢ်. တၢ်ဖိဒိၣ်, နတသိးဆ့ကၤလၢာ်ဘျီဒုဒီး တၢ်ဂုာ်နသးဝဲယၤ. မ့ၢ်ကါန့ၣ် မုၢ်ဂၤကပှ့ၤန့ၢ်နၤဆ့ကၤလၢာ်တဘ့ၣ်နီၤ. ဟၢ, ပှ့ၤန့ၢ်ယၤတဂ့ၤမုၢ်ဂၤ, ယအိၣ်ကကါအံၤန့ၣ်လီၤ. ခဲကီးယမိၢ်မ့ၢ်သ့ၣ်ညါန့ၣ် ယမိၢ်ကတီၢ်ယၤ, ယမိၢ်ကအ့န့ၢ်ယၤ. ယမိၢ်တဲပာ်ယၤလၢ ပှၤမ့ၢ်ဟ့ၣ်လီၤနၤတၢ်တမံၤဂ့ၤတမံၤဂ့ၤန့ၣ် ယမိၢ်မ့ၢ်တသ့ၣ်ညါထွဲဘၣ်န့ၣ် ယမိၢ်တအဲၣ်ယဟံးပှၤတၢ်ဘၣ်. တၢ်ဖိသၣ်ဖိတဂၤအံၤ ယသးအိၣ်အီၤ, ယစေတနာအိၣ်အီၤ, ယအဲၣ်ဒိးပှ့ၤန့ၢ်အီၤဆ့ကၤလၢာ်ဘၣ်ဆၣ်သနာ်က့န့ၣ် ခီဖျိလၢအညဲယၤ အဟံးတဘူၣ်ဘၣ်အဃိသတးဒီး ယစဲးတဲတၢ်တဘၣ်နီတမံၤလၢၤဘၣ်. ယတယာ်ကွၢ်လၢ ဖိသၣ်ဖိတဂၤအံၤအတၢ်ကတိၤ အတဲတၢ်ဒီးယၤသ့ၣ်တဖၣ်အံၤန့ၣ် ဖိသၣ်ဖိတဂၤအံၤအမိၢ်နၤအံၤသ့ၣ်န့ၣ် ကဘၣ်မ့ၢ် မိၢ်လၢအဂ့ၤ, မိၢ်တဂၤလၢအအိၣ်မူယိယိတီတီလီၤယၤဒီးနီၤ. ခီဖျိလၢဖိသၣ်တဂၤအံၤအတၢ်ကတိၤအဃိန့ၣ် ယအဲၣ်ဒိးသ့ၣ်ညါအတၢ်အိၣ်မူ, အဝဲသ့ၣ်ဟံၣ်ဖိဃီဖိအဆ့ၣ်အန့ၣ် မ့ၢ်အဝဲသ့ၣ်အိၣ်မူဆ့ကၢလဲၣ်. တၢ်ဖိဒိၣ်, နဟံၣ်အိၣ်ဖဲလဲၣ်, တဲပၠးမုၢ်ဂၤကသ့ဧါ. မုၢ်ဂၤအဲၣ်ဒိးဟဲဟးလိာ်ကွဲလၢ တၢ်ဖိဒိၣ်သ့ၣ်အဟံၣ်မး. အီ, သ့ဝဲမုၢ်ဂၤ, ယဟံၣ်န့ၣ်အဘူးဒီးကၠိလီၤ. ယဟံၣ်န့ၣ် အအိၣ်လၢကၠိလီၢ်ခံတကပၤ. နမ့ၢ်လဲၤကးယမံၤလၢ အီမဲညိၣ်န့ၣ် ပှၤသ့ၣ်ညါယၤခဲလၢာ်လီၤ. အီ, တၢ်ဖိသၣ်ဖိတဂၤအံၤ အမံၤလၢအီမဲညိၣ်မုၢ်, ယနံၤဒီးဘၣ်ညီက့ၤ. ဂ့ၤလံဂ့ၤလံ, မ့ၢ်ကၢ်န့ၣ်တၢ်ဖိဒိၣ်ဧၢ, ခဲဂီၤကီး လၢဟါလီၤခီတကပၤန့ၣ် မုၢ်ဂၤကလဲၤဟးလၢနဟံၣ်နီၤ. မ့ၢ်မုၢ်ဂၤ, ကဲ, အခါအံၤမုၢ်ဂၤကအါပ့စၢၤနၤ, ကပှ့ၤစၢၤနၤ ဘဲဆံၣ်ဒီးယဲၢ်ကဒိၣ်နီၤ. မုၢ်ဂၤဆွဲကၠ့တတြီၢ်ဘၣ်အဃိသတးဒၣ်လီၤ. မုၢ်ဂၤဆွဲကၠ့မ့ၢ်တြီၢ်ဒီး မုၢ် နအဲၣ်ဒိးပှ့ၤနၤ ဘဲဆံၣ်ဒီးခဲလၢာ်ခဲဆ့လီၤ. ယတဲကန့ၣ်ဘျီဒုန့ၣ် တၢ်ဖိသၣ်ဖိအမံၤလၢအောင်မင်းညိုတဂၤ အနံၤဘျီဒုန့ၣ် အဝဲဖီၣ်ဆွံလီၤန့ၢ်ယၤ ဘဲဆံၣ်ဒီးယဲၢ်ကဒိၣ်လၢ ယဆွဲ gym ပူၤန့ၣ်လီၤ. ယဲၢ်ကဒိၣ်နီၤမုၢ်ဂၤနီၤ, အံၤစ့တမၢ, အိၣ်တီၢ်ယဲၢ်ပီၢ်န့ၣ် တဘၣ်တီၢ်က့ၤမုၢ်ဂၤလၢၤဘၣ်နီၤ. ဟံးန့ၢ်နကိၣ်ပှ့ၤန့ၣ် မုၢ်ဂၤက့ၤလံနီၤ, bye bye. ဟါ, မုၢ်ဂၤဧၢ, ခိးကၠိသၢ, ခိးကၠိသၢမုၢ်ဂၤ. ဖိသၣ်ဖိအမံၤလၢအောင်မင်းညိုတဂၤ ဖီၣ်ထီၣ်ဒီးစ့တမၢလီၤဒုန့ၣ် က့ၤကိးကၠိက့ၤယၤလဲၤလိၤ, ဘၣ်ဆၣ်သနာ်က့ ယအဲၣ်ဒိးလၢအန့ၢ်ဘၣ်ကိၣ်ပှ့ၤအဃိသတးဒီး အကိးယၤအံၤန့ၣ် ယဆဲးတအၢယနၢ်, ယပာ်ယသးဒ်သိးဒီးယတနၢ်ဟူဘၣ်ဒီး ယဟးထီၣ်ကွံာ်လၢတၢ်ကရီကဒါအပူၤန့ၣ်လီၤ. မၤကဒီးလၢခံတနံၤလၢဟါလီၤခီတကပၤ, ဟံၣ်ကစၢ်, ဟံၣ်ကစၢ်အိၣ်ဧါ. ထလၢထီၣ်ကၠိ, ထလၢထီၣ်ကဒီးဟံၣ်လွံၢ်ဖျၢၣ်, ဖဲန့ၣ် အိၣ်ဝဲဒၣ်ဒီး ဟံၣ်ကရၢၢ်ဖးလဲၢ်တဖျၢၣ်, ဟံၣ်ကရၢၢ်ဖးလဲၢ်တဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီးသခီထူၣ်, ဃီၤထူၣ်, အိၣ်ဒီးတၢ်မုၢ်တၢ်ဘိအါမးန့ၣ်လီၤ. တုၤလၢယလဲၤထံၣ်ဟံၣ်ကရၢၢ်တဖျၢၣ်အံၤဘျီဒုန့ၣ်, ဟံၣ်ကစၢ်, ဟံၣ်ကစၢ်အိၣ်တဂၤဂၤဧါ. တုၤလၢယကိးဒ်န့ၣ်ဘျီဒုန့ၣ်, ပှၤဟဲထီၣ်လၢယအိၣ်တဂၤ, ပှၤဟဲထီၣ်လၢယအိၣ်တဂၤအံၤန့ၣ် အမ့ၢ်ပိာ်မုၣ်ဒီး ယကွၢ်ဒုးအညါကပှၢ်မ့ၢ်ယၤဒ် အဖံးအညၣ်တအိၣ်အါဘၣ်. အဒုၣ်အဒ့မၤသးဃဲၤကိာ်ဖိဒီး မဲာ်လီၤမှဲၤနါလီၤမှဲၤဒီး လီၤဂာ်ဒ်သိးဒီး အအိၣ်တဆူၣ်အါအါဘၣ်. ပိာ်မုၣ်ဝဲအံၤဒုး ယဆိကမိၣ် ကဘၣ်မ့ၢ်အောင်မင်းညိုအမိၢ်လီၤ. တုၤလၢယထံၣ်အဟဲထီၣ်ဘျီဒုန့ၣ် ယလဲၤဃီၤလၢအအိၣ်ဒီး ယစံးအီၤလၢ နီၢ်ဧၢ, နီၢ်, နၤန့ၣ် အောင်မင်းညိုအမိၢ်ဧါ. မ့ၢ်မုၢ်, ယၤန့ၣ် အောင်မင်းညိုအမိၢ်လီၤမုၢ်. ဘၣ်လီၤ, နသ့ၣ်ညါဒီး ယဖိခွါ အောင်မင်းညိုဧါ. နီၢ်ဘၣ်ထံၣ်ဘၣ်နၤနီတဘျီလဲၣ်. နီၢ်တဂၤအံၤ အတဲဒၣ်ဒီးယၤ အကလုၢ်ကပၢၤလၢၤဖိဒီး အမဲာ်အနါအတၢ်ကွၢ်ယၤသ့ၣ်တဖၣ်န့ၣ် လီၤညွံာ်လီၤဘဲဒီး လီၤဂာ်ဒ်သိးဒီး ပှၤဂံၢ်ပှၤဘါတအိၣ်ဘၣ်န့ၣ်လီၤ. ယကွၢ်နီၢ်တဂၤအံၤအတၢ်အိၣ်သးလီၤဒုန့ၣ် ယသ့ၣ်ညါဘၣ်လၢ နီၢ်တဂၤအံၤ တၢ်အိၣ်ဆူၣ်အိၣ်ချ့တဂ့ၤအါအါဘၣ်. ဆ့ကၤလၢအသီၣ်ဃာ်တဘ့ၣ်အံၤနၤအံၤသ့ၣ်န့ၣ် အိၣ်ဝဲဒၣ်ထဲတၢ်ဆးကျးအလီၢ်လဲၤလဲၤန့ၣ်လီၤ. အဟံၣ်န့ၣ် နတဲလၢဟံၣ်တသ့ဘၣ်, လီၤဂာ်ဒ်သိးဒီးဒဲန့ၣ်လီၤ. သနာ်က့သ့ၣ်န့ၣ် မ့မ့ၢ်လၢအကျိာ် ဟံၣ်ကရၢၢ်ဒုးဖးလဲၢ်ညါ. တုၤလၢယထံၣ်အောင်မင်းညိုအမိၢ်လီၤဒုန့ၣ် ယၤတဂၤ မ့ၢ်ယသးကညီၤတၢ်သ့တလၢဟီဧါဒုးတဲတဘၣ်ဘၣ်. ယထံၣ်လိာ်သးဒီးအမိၢ်လီၤဒုန့ၣ် ယသးကညီၤဘၣ်အဝဲသ့ၣ်ဒိၣ်မးန့ၣ်လီၤ. ခီဖျိလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိသတးန့ၣ် အကစၢ်နၤအံၤသ့ၣ်န့ၣ်ဘၣ်ဒီး တဟးထီၣ်ဘၣ်တၢ်ချၢဘၣ်ယံာ်လံ. ယဟဲအိၣ်ဒၣ်ဖဲဖဲအံၤ ယကွဲးအီၤဒီးတမ့ၢ်အလဲၢ်ယ့ၢ်ဘၣ်. ယဟဲငါအိၣ်ဟံၣ်ဖဲဖဲအံၤမးန့ၣ်ဘၣ်ဒီး အတသ့ၣ်ညါဝဲဒၣ်ဘၣ်. ယၤနာ်က့သ့ၣ် တမ့ၢ်ယဟဲဘၣ်ဖဲဖဲအံၤကြီကြီက့နီၤ. အီ, မ့ၢ်နီၤ, ယဟဲပျၢ်အိၣ်ဖဲဖဲအံၤတယံာ်ဒံးဘၣ်. ယဟဲအိၣ်ဖဲဖဲအံၤကန့ၢ်တလါဘျဲၣ်ခံလါဒံးလီၤ. နတထံၣ်ယၤ, နတထံၣ်ဘၣ်ယၤနီတဘျီဘၣ်န့ၣ် တၢ်ယတဟဲဘၣ်ကြီဖဲဖဲအံၤက့ဘၣ်. အီ, နဟဲငါအိၣ်ဟံၣ်ဖဲဖဲအံၤဧါ. မ့ၢ်ကၢ်န့ၣ်ဒ့မုၢ်, ဖဲမဟါပှၤဟ့ၣ်လီၤယဖိခွါကိၣ်ပှ့ၤ ယဲၢ်ပီၢ်န့ၣ် နၤလီၤဧါ. မ့ၢ်နီၤ, ယၤလီၤ. ယကွၢ်အီၤဘျီဒုန့ၣ် ယသးအိၣ်ဘၣ်အီၤဒီး မ့ၢ်ဘၣ်တဲန့ၣ် အနၢ်အီၤဒီးလိၤက့, အတဲဒၣ်အီၤဒီး မုာ်က့အဃိသတးန့ၣ် ယဟ့ၣ်လီၤအီၤကိၣ်ပှ့ၤလီၤနီၤ. ဘျီဒုန့ၣ် အတဲယၤလၢ ယကပှ့ၤန့ၢ်အီၤဆ့ကၤလၢာ်န့ၣ် အတဲယၤလၢ ပှ့ၤန့ၢ်ယၤတဂ့ၤ တဲဝဲဒၣ်. သးမိၢ်န့ၣ် ပှၤပှ့ၤန့ၢ်သးတၢ်, သးမိၢ်မ့ၢ်တသ့ၣ်ညါဘၣ်န့ၣ် သးမိၢ်တအဲၣ်ဘၣ်, သးမိၢ်ကအ့န့သး, သးမိၢ်ကကလၤသးလီၤ တဲယၤ. နီၢ်ဧၢ, နဖိခွါအံၤ အနၢ်ဖးလိာ်ညါ, အခါအံၤမ့ၢ်အလဲၤယ့ၢ်ဖဲလဲၣ်, ယတထံၣ်အီၤမုၢ်နီၤ. ခီဖျိလၢယတၢ်ကတိၤအဃိန့ၣ် အောင်မင်းညိုအမိၢ်တဂၤ နံၤကမှံဒီးတထံၣ်ဖိန့ၣ်လီၤ. ဒ့မုၣ်ဧၢ, ယဖိခွါအောင်မင်းညိုန့ၣ် အနၢ်လိၤတပှၢ်လီၤ. တဲဝဲဒၣ်မုၢ်ဆါခီအိၣ်တၢ်မၤတအိၣ်နီတမံၤဘၣ်. တဲဒၣ်ဘၣ်လဲၤထၢ တၢ်ဖူတၢ်ခွဲးတထံၣ်ဧါသု. အတဲဒ်န့ၣ်ဘျီဒုန့ၣ် အဟးထီၣ်န့ၢ်တကၠိဖိဒံးလီၤ. မ့မ့ၢ်လၢဂီၤခီန့ၣ် အလဲၤဆါတၢ်, မ့ၢ်မုၢ်ဆါခီဒုန့ၣ် အလဲၤထၢတၢ်ကမှံ, ဟါလီၤခီဒုန့ၣ် ဘ့ပာ်ဘဲဆံၣ်ဒီး ဒ်သိးဒီးအကလဲၤဆါခဲဂီၤကီးအဂီၢ်မး. စးထီၣ်ဖဲအပၢ်လဲၤမၤတၢ်မၤ အပၢ်ဟးထီၣ်လၢ ဟံၣ်ဝံၤအလီၢ်ခံန့ၣ် ပစံးဘှါယ့ တၢ်ဖံးအီၣ်မၤအီၣ် အဆင်တပြေကသိးဒီးအပူၤကွံာ်လၢၤဘၣ်. နီၢ်နၤအံၤသ့ၣ်န့ၣ် နီၢ်တူၢ်ဘၣ်နီၢ်တၢ်အိၣ်ဆူၣ်အိၣ်ချ့ ဒ်ယံာ်ဒီး ဒ်နးထီၣ်လီၤ. မ့ၢ်မနုၤဒုးတၢ်ဆါလဲၣ်ဒုးတသ့ၣ်ညါဘၣ်. ဖဲနီၢ်အိၣ်ဆူၣ်အိၣ်ချ့ခါဒုး နီၢ်ဖိခွါအောင်မင်းညို တဘၣ်ဖံးဘၣ်မၤဘၣ်တၢ် ပင်ပင်ပန်းပန်း ဖှီၣ်ဖှီၣ်နးနးကကါအံၤဘၣ်. ဖဲန့ၣ်အခါန့ၣ် အဆါစၢၤဒၣ်လၢတၢ်ညၣ်အစဲးမး, အမၤဘၣ်တၢ်မၤ ဘီၣ်ဘီလီၤယၤဒီး တုၤလၢတၢ်ညၣ်စဲးပံး နီၢ်ဒီးနီၢ်အိၣ်တဆူၣ်ဘၣ် ဒ်ယံာ်ဒီးဒ်နးထီၣ်ဘျီဒုး မၤတဘၣ်လၢၤဘၣ် ဒ့မုၣ်ဧၢ. အအၢဒိၣ်ကတၢၢ်တခါဒုန့ၣ် ပတန့ၢ်တၢ်ဆဲးကျိးဒီးအပၢ်နီတမံၤလၢၤဘၣ်. စးထီၣ်လၢအဟးထီၣ်တုၤလီၤလၢအခါအံၤန့ၣ် ယံာ်တနံၣ်လံ. တုၤလၢယနၢ်ဟူအတဲပျးယၤတၢ်သ့ၣ်တဖၣ်အံၤဘျီဒုန့ၣ် ယသးတမုာ်နီတစဲးဘၣ်. အောင်မင်းညိုအမိၢ်တဂၤ တဲပျးယၤတၢ်သ့ၣ်တဖၣ်အံၤဘျီဒုန့ၣ် အမဲာ်ထံထီၣ်တအၢၣ်ထီၣ်န့ၣ်လီၤ. ဖဲန့ၣ် ယကဘၣ်ဆဲးစးအီၤ ယကဘၣ်ဆဲးတဲဒၣ်န့ၣ် ကီလၢယဂီၢ်ဒိၣ်မး. ဘၣ်ဆၣ်သနာ်က့ ယထးခိၣ်ဖျိးထီၣ်ဘၣ်လၢ ဘၣ်မနုၤအဃိလဲၣ်နီၤ. တုၤလၢယသံကွၢ်ဒီးယစးဘၣ်အီၤဒီးဘျီဒုန့ၣ် အောင်မင်းညိုအမိၢ်တဂၤ လၢတၢ်သူၣ်အုးသးအုးပူၤ တဲက့ၤယၤလၢ အလဲၤမၤတၢ်မၤန့ၣ် လၢဖးကၣ်တကပၤမး. အခါအံၤဒုး ယံာ်တနံၣ်လံ. စးထီၣ်ဖဲအလဲၤသီသီခါဒုး တတၢတလါန့ၣ် ပန့ၢ်တၢ်ဆဲးကျိးပတဲသကိးဘၣ်တၢ်ဒံး. ဘၣ်ဆၣ်သနာ်က့ မၤကဒီး ခံလါသၢလါဝံၤအလီၢ်ခံဘျီဒုန့ၣ် ပတန့ၢ်တၢ်ဆဲးကျိးလၢၤဘၣ် တုၤလၢမုၢ်မဆါတနံၤအံၤလီၤ. အဃိသတးဒီး ပဝဲဒၣ်ဒီဖိမိၢ်ခံဂၤ ပအိၣ်တီၢ်လၢတၢ်လီၢ်ခံဘျီဒုန့ၣ် ပဘၣ်ဂုာ်ကျဲးစၢးဖံးအီၣ်မၤအီၣ် ဖဲကတိၤန့ၣ်ဧါဒီး အခါအံၤန့ၣ် ဟံၣ်လၢပအိၣ် ဟံၣ်ကရၢၢ်လၢပအိၣ်အံၤန့ၣ် တမ့ၢ်နီဟံၣ်နီကရၢၢ်ဘၣ်. ခီဖျိလၢ ပှၤသးကညီၤဘၣ်ပှၤအဃိ ပှၤဟ့ၣ်ဒုးအိၣ်ဆိးပှၤလီၤ. နီၢ်ဧၢ, ယနၢ်ဟူဘၣ်တၢ်သ့ၣ်တဖၣ်အံၤဘျီဒုန့ၣ် ယသးတမုာ်အိၣ်စၢၤနၤလီၤနီၤ. ဖဲန့ၣ် ယဆိကမိၣ်ထီၣ်တၢ်တခါ, ကၢ်သိးဒီးယဆိကမိၣ်ထီၣ်န့ၣ် နီၢ်တဂၤအံၤနၤအံၤသ့ၣ်န့ၣ် ဘၣ်သ့ၣ်သ့ၣ် အကဆိကမိၣ်ဘၣ်ဖုးဝဲလီၤ. ယမၤစၢၤအီၤဒိၣ်ဒိၣ်မုၢ်မုၢ် မ့ၢ်တန့ၢ်ဘၣ်နာ်က့ၤသ့ၣ်န့ၣ် ဖဲကသံၣ်ပှ့ၤကသီပှ့ၤ ဃုဘ့ၣ်ဃုသးပှ့ၤ တၢ်အီၣ်တၢ်အီပှ့ၤတစဲးတမှဲၤဖိဒု ယမၤစၢၤအီၤကသ့လီၤ. ယကမၤစၢၤအီၤလီၤယၤဒီး နီၢ်ဧၢ, နအိၣ်တဆူၣ်ဘၣ်ဘျီဒီး ကသံၣ်ပှ့ၤကသီပှ့ၤသ့ၣ် ကလၢာ်လီၤသု. စ့လၢအောင်မင်းညိုဃုန့ၢ်သ့ၣ်တဖၣ်အံၤ မ့ၢ်ကယၢလၢန နကသံၣ်ပှ့ၤကသီပှ့ၤအဂီၢ်က့ဧါ. ယစံးဘၣ်ကဒီးအီၤန့ၣ်လီၤ. ဒီးယအါနၢ်ထီၣ်ဘၣ်အောင်မင်းညိုအမိၢ်လံက့ၤ. ဘၣ်ဆၣ်သနာ်က့ မ့မ့ၢ်လၢအောင်မင်းညိုအမိၢ်ဟီဒုန့ၣ် တဲက့ၤယၤလၢတၢ်မုာ်မုာ်ခုၣ်ခုၣ်အပူၤန့ၣ်လီၤ. အီ ဒ့မုၣ်ဧၢ, တၢ်အီၣ်တၢ်အီအပှ့ၤ အရ့ဒိၣ်မ့ၢ်ဒံးကသံၣ်ပှ့ၤဒံးအဃိသတးဒီး ကကၢ်ဟ့ၣ်လီၤယၤဒီးဒ့မုၣ်ဧၢ, တၢ်အိၣ်ဆူၣ်အိၣ်ချ့န့ၣ် ပာ်ဆိလၢလီၢ်ခံ အရ့ဒိၣ်န့ၣ်လၢ ကအီၣ်ဘၣ်တနံၤအဂီၢ်တနံၤအဂီၢ်လီၤတမ့ၢ်ဧါ. တၢ်မ့ၢ်သးအပၢ်ဟဲက့ၤမ့ၢ်တုၤဒုး တၢ်ခဲလၢာ်န့ၣ် အဆင်ကပျ့ၢ်ထီၣ်က့ၤလီၤ. ခီဖျိလၢအပၢ်တဟဲက့ၤဘၣ်ယံာ်လံအဃိသတးန့ၣ် အောင်မင်းညိုနၤအံၤသ့ၣ်န့ၣ် စံးအပၢ်တလီၢ်လီၢ်လီၤ. အမ့ၢ်စံးယၤန့ၣ် ယတဲအီၤလၢ နပၢ်န့ၣ် နပၢ်အောင်မိုးန့ၣ် ဘဲဆံၣ်ဒီးသ့ၣ်တဖၣ်အံၤမ့ၢ်လီၤတိာ်မး နပၢ်အောင်မိုးကဟဲက့ၤလီၤ. နီၢ်ကီၢ်တခီဒုန့ၣ် နီၢ်တဲလိာ်ကွဲအီၤ, နီၢ်တဲမုာ်အသးဒၣ်လီၤယၤဒီး အကစၢ်အိၣ်ခိးကွၢ်လၢ်လီၤအပၢ်ခိၣ်က့ၤ. တုၤလၢယနၢ်ဟူအောင်မင်းညိုအမိၢ်တဲယၤ တၢ်တဲတၢ်ကတိၤဝဲအံၤလီၤဒုန့ၣ် ယနီၣ်ထီၣ်ဘၣ်အံၤလၢဖဲမဟါတနံၤ လၢဂီၤခီယလဲၤပှ့ၤတၢ်န့ၣ်မးနီၤ, အောင်မင်းညိုအကစၢ်တဲယၤလၢ ဘဲဆံၣ်ဒီးမ့ၢ်လီၤတိာ်မး အောင်မိုးကဟဲက့ၤလီၤ. တၢ်လၢယၤတဂၤအံၤန့ၣ် ယမ့ၢ်အဲၣ်ဒိးသ့ၣ်ညါသးတၢ်တခါခါလံန့ၣ် ယအဲၣ်ဒိးစံး ယအဲၣ်ဒိးသံကွၢ်တုၤလၢအန့ၣ်လီၤ. အဃိသတးဒီးအခါအံၤ ယပၢၤယသးတန့ၢ်ဘၣ်ဘျီဒုန့ၣ် ယစံးဘၣ်ဒီးလံ. ပှၤမံၤလၢအောင်မိုးန့ၣ် နဝၤဟီဧါနီၤ. တုၤလၢယစံးအီၤတဘျီညါအံၤဘျီဒုန့ၣ် အောင်မင်းညိုအမိၢ်နံၤကမှံထီၣ်ဘျီဒုဒီး အောင်မိုးန့ၣ် အူမီၣ်လီၤ. အပၢ်န့ၣ်အမံၤလၢအူမီၣ်. တချုးလၢအပၢ်လဲၤဖံးလဲၤမၤတၢ်ဒံးဘၣ်န့ၣ် ယစံးအပၢ်လၢ နမ့ၢ်လဲၤမၤတၢ်မၤန့ၣ် နကဟဲက့ၤစ့လဲၣ်ယၤဒီးနီၤ, နကအိၣ်ပှဲၤလါပှဲၤနံၣ်မးနကဟဲက့ၤလဲၣ်. ယမ့ၢ်စံးအီၤန့ၣ် အတဲက့ၤယၤလၢ ဘဲဆံၣ်ဒီးမ့ၢ်လီၤတိာ်မး အောင်မိုးကဟဲက့ၤလီၤ. ဒ်သိးဒီးအပၢ်စံးဆၢယၤန့ၣ် အဖိခွါမ့ၢ်စံးယၤဒီး ယတဲအီၤဒ်သိးဒီး အပၢ်တဲယၤန့ၣ် ဘဲဆံၣ်ဒီးမ့ၢ်လီၤတိာ်မး အောင်မိုးကဟဲက့ၤလီၤယၤဒီး တၢ်အဝဲအံၤ ယဖိခွါအောင်မင်းညို တိၢ်န့ၢ်ဃာ်ဝဲဒၣ်မး. အောင်မင်းညိုအမိၢ်တဂၤ နံၤတခီခီဒီး အတဲပျးယၤန့ၣ်လီၤနီၤ. ယကွၢ်န့ၣ် အောင်မင်းညိုအမိၢ်တဂၤ တဲပျးယၤတၢ်တခီခီဒီး အမဲာ်ချံတၢ်ကွၢ်သ့ၣ်တဖၣ်အံၤန့ၣ် ဖျါလၢအသ့ၣ်နီၣ်ဘၣ်က့ၤ အောင်မင်းညိုအပၢ်အဝၤအောင်မိုးန့ၣ်လီၤ. ယၤတဂၤ ယပာ်လီၤယသးလၢ ဒ်သိးဒီးအောင်မင်းညိုအမိၢ် အသးသုတဆံးတဂ့ၤအဂီၢ်န့ၣ် ယကဘၣ်ဟ့ၣ်ဂံၢ်ဟ့ၣ်ဘါအီၤလီၤ. တသီခံသီတဘျီ, ခံသီသၢသီတဘျီ, ယကဟဲဟးလၢအဝဲသ့ၣ်အဟံၣ်လီၤ. ဒ်သိးဒီးတၢ်တူၢ်ဘၣ်, အတၢ်ကိၢ်တၢ်ဂီၤ, တၢ်သူၣ်ဘၣ်ဖှီၣ်သးဘၣ်ဖှီၣ်သ့ၣ်တဖၣ်အံၤ ကလီၤမၢ်ကွံာ်တစိၢ်တလီၢ်အဂီၢ်န့ၣ် ယကဟဲဟးလၢအဝဲသ့ၣ်အိၣ်ဒီး ယကတဲသမုၢ်သကိးတၢ်ဒီးအဝဲသ့ၣ်လီၤ. ယကဟဲမၤသးခုအဝဲသ့ၣ်လီၤ. ယၤတဂၤ ယဆၢတဲာ်လီၤယသးဒ်န့ၣ်န့ၣ်လီၤ. တနံၤဘၣ်တနံၤ တသီဘၣ်တသီ, တၢ်ဆၢကတီၢ်ယံာ်ထီၣ်ဘျီဒုန့ၣ် ယလီၤဒုးဒိၣ်ထီၣ်ဒီး အောင်မင်းညိုဒီးအောင်မင်းညိုအမိၢ်န့ၣ်လီၤ. ဒ်သိးဒီးယဆိကမိၣ်ပာ် ယဆၢတဲာ်ပာ်ယသးအသိးန့ၣ် တသီခံသီတဘျီ, ခံသီသၢသီတဘျီ, ယလဲၤဟးလၢအဟံၣ်လီၤ. တဘျီလၢ်လၢ် ယမ့ၢ်လဲၤပှ့ၤတၢ်လၢစ့ပူၤလၢဂီၤခီတကပၤန့ၣ် ယလဲၤပှ့ၤစၢၤအောင်မင်းညိုအဘဲဆံၣ်လၢ်လီၤ. ယအီၣ်ဘဲဆံၣ်ဒီးကိးနံၤဒဲးအဃိ ယပှ့ၤအါပ့ၤစၢၤအောင်မင်းညိုတမ့ၢ်ဘၣ်. ဒ်သိးဒီးအောင်မင်းညိုအဘဲဆံၣ်ဒီးသ့ၣ်တဖၣ်အံၤ ဆါကလၢၤချ့ချ့ဒီး ဆါကန့ၢ်အဂီၢ်လီၤ. ယပှ့ၤအီၣ်ဘဲဆံၣ်ဒီးဝံၤ ယမ့ၢ်တဖီဘၣ်နၤအံၤသ့ၣ်န့ၣ် ယဟ့ၣ်လီၤကွံာ်ပှၤလၢယဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်လီၤ. ယပလၢၢ်ဘၣ်လၢယဟ့ၣ်တၢ်ကကါအံၤန့ၣ် ကဲထီၣ်တၢ်ဘူၣ်လၢယဂီၢ်လီၤယၤဒီး ဘၣ်တနၤ ဖဲလၢယမံယနၢ်လီၤအဆၢကတီၢ်န့ၣ် ခီဖျိလၢ phone ဟဲသီၣ်တဖျၢၣ်အဃိသတးဒီး ယဖီၣ် phone ဘျီဒုန့ၣ် ယကွၢ်လီၤလၢ phone ပူၤဒီး ဘၣ်လၢယဒ့မုၣ်ကိးယၤ phone န့ၣ်လီၤ. Hello, hello, နီၢ်, နီၢ်ဧၢ, မိၢ်အိၣ်တဆူၣ်ဘၣ်နီၤ, ဟးက့ၤမ့ၢ်ချ့, ဟါ, မိၢ်အိၣ်တဆူၣ်ဧါ, ယကဟးက့ၤဒၣ်ဝဲ, လၢမုၢ်နၤတၢ်ခံးကါအံၤဒုး ကါတအိၣ်လၢၤဘၣ်. ခဲအံၤကီးမး ယကက့ၤလီၤ, ယကဟးထီၣ်ဂီၤဂီၤလီၤ. န့ၣ်လီၤတမ့ၢ်ဧါ ဒ့မုၣ်. န့ၣ်လီၤ န့ၣ်လီၤ, ဟးက့ၤမ့ၢ်ဂီၤနီၤနီၤ. တၢ်လီၢ်ဃၢၤ ယမိၢ် အိၣ်တဆူၣ်ဘၣ်သတူၢ်ကလာ်ဘျီဒုန့ၣ် အခါအံၤ ဘၣ်တၢ်တီၣ်ထီၣ်အီၤလၢတၢ်ဆါဟံၣ်လံ. ယဒ့မုၣ်မၢယက့ၤလၢတောင်ငူန့ၣ်လီၤ. ယဟဲအိၣ်ဒၣ်အံၤလၢဖၠူ, ဖၠူဒီးတောင်ငူန့ၣ် အဘၢၣ်စၢၤတယံာ်ထဲန့ၣ်က့ဘၣ်. တၢ်အံၤ ယမ့ၢ်တက့ၤဘၣ်တသ့ဘၣ်. တၢ်ဝဲအံၤန့ၣ်မ့ၢ် မိၢ်တဂၤ အတၢ်အိၣ်ဆူၣ်အိၣ်ချ့ အတၢ်ဂ့ၢ်တၢ်ကျိၤတမ့ၢ်ဧါ. ယမ့ၢ်က့ၤတုၤလၢတောင်ငူဒုး ယကသးသယုၢ်ဘၣ် အောင်မင်းညို လီၤ. ဖိသၣ်ဖိ အောင်မင်းညို နၤအံၤသ့ၣ်န့ၣ် အမုာ်ဒီးယၤတပှၢ်လီၤ. ပှၤလၢယၤကွဲးပူၤ ပှၤဒီတယၤကွဲးလၢာ် တကနၣ်ဃုာ်ဝဲသ့ၣ်ဘၣ်, တရ့ဒီးအဝဲသ့ၣ်ဘၣ်. ပှၤရ့အဝဲသ့ၣ်ဒီဖိမိၢ်ခံဂၤအံၤ အိၣ်ယၤတဂၤလီၤအဃိသတးဒီး အဝဲသ့ၣ်ပာ်ဂံၢ်ပာ်ဘါယၤတပှၢ်လီၤ. အခါအံၤယကဘၣ်က့ၤလီၤ. အဝဲသ့ၣ်မ့ၢ်သ့ၣ်ညါလၢယက့ၤန့ၣ် အဝဲသ့ၣ်သးကအုးလီၤ. တၢ်ကဲထီၣ်သးသတူၢ်ကလာ် လၢတၢ်ကရီကဒါပူၤအဃိသတးဒီး ယက့ၤအးက့ၤဟံၣ်လၢဟံၣ်ကစၢ်အိၣ်တနၤဃီဃီန့ၣ်လီၤ. ခဲအံၤကီးန့ၣ် ယကဘၣ်က့ၤဂီၤတမ့ၢ်ဧါ. ခဲအံၤကီးန့ၣ်မ့ၢ် ယလဲၤနိးစဲး အောင်မင်းညို ကချုးဒံးဧါ, မ့ၢ်ယကထံၣ် အောင်မင်းညို ဒံးဧါ. မ့ၢ်ယကပှ့ၤဘၣ်ဒံး အဘဲဆံၣ်ဒီးလၢလီၢ်ခံကတၢၢ်တဘျီဒံးဧါ. ယဆိကမိၣ်ထီၣ်တၢ်သ့ၣ်တဖၣ်အံၤဒီး ယသးအုးဒိၣ်မးလီၤ. ဒီးယဘၣ်ယိၣ်ဒၣ်လၢယမိၢ်ဂီၢ်က့ၤ. ယခိၣ်သၣ်ဃံပူၤ ပှဲၤဝဲဒၣ်ဒီးတၢ်ဆိကမိၣ်ဆိကမး တၢ်သူၣ်အုးသးအုးသ့ၣ်တဖၣ်န့ၣ်လီၤ. ခဲအံၤကီး ယကဘၣ်က့ၤဂီၤအဃိသတးဒီး ယကဘၣ်ဂဲၤဆၢထၢၣ်ဂီၤန့ၣ်လီၤ. အဃိသတးဒီး ယဂုာ်ကျဲးစၢးဘံၣ်လီၤယမဲာ်ဘျီဒုန့ၣ် ယဂုာ်ကျဲးစၢးမံန့ၢ်ဆူၣ်ဂ့ၤန့ၣ်လီၤ. ယဂုာ်ကျဲးစၢးမံန့ၢ်ဆူၣ်နၤအံၤသ့ၣ်န့ၣ် ယမံယနၢ်တလီၤထီၣ်ထီဘၣ်. ဘၣ်လၢတၢ်ချံၣ်လါတၢ်ဂၢၢ်လါအဃိသတးဒီး တၢ်ချံၣ်ညါန့ၣ် ချံၣ်လီၤတုၤလၢအဃံပူၤမးလီၤ. ယသီဃာ်ဒီးဆ့ကၤလၢာ်တီၢ်ယုၢ်မးန့ၣ် တလၢာ်ဘၣ်ယၤဒံးဘၣ်. ဂီၤဂီၤသီသီဆၢကတီၢ်အဃိသတးဒီး ဘှ့ၣ်သ့ၣ်တဖၣ်လီၤဝဲဒၣ်န့ၣ်လီၤ. ဘှ့ၣ်သ့ၣ်တဖၣ်လီၤဒၣ်အံၤန့ၣ် အါတအါန့ၣ် နကွၢ်ကၠိလိာ်သး နကွၢ်လိာ်သးမးန့ၣ် ဖျါတရှဲအါဘၣ်. ကိးညါဒံး ဟံၣ်ကစၢ်ငါန့ၢ်ပာ်စၢၤယၤ စဲးကါတခိၣ်အဃိသတးဒီး ယဟးထီၣ်ဘၣ်ဂီၤဂီၤသီသီန့ၣ်လီၤ. ဟံၣ်ကစၢ်မ့ၢ်တငါန့ၢ်ယၤ မ့ၢ်တငါန့ၢ်ဆိယၤစဲးကါဘၣ်ဒီး တမ့ၢ်လၢယကချုးန့ၢ်ကါဘၣ်. စဲးကါတခိၣ်အံၤ မ့ၢ်လဲၤဒီးလၢအမဲာ်ညါနီတစဲးဖိဒီးန့ၣ် ကတုၤလၢစ့ဖးဒိၣ်လီၤ. ဖဲန့ၣ်အဆၢကတီၢ်န့ၣ် လၢယသးပူၤ ယတူၢ်ဘၣ်တမျိုးက့ၤ ခီဖျိလၢဘှ့ၣ်လီၤတီၢ်ယုၢ်အဃိသတးဒီး ယအိၣ်လၢစဲးကါလိၤ ယမ့ၢ်ဟးဃုကွၢ် အောင်မင်းညို နၤအံၤသ့ၣ်န့ၣ် တမ့ၢ်လၢယကထံၣ်အီၤဘၣ်. ဖိသၣ်ဖိ အောင်မင်းညို နၤအံၤသ့ၣ်န့ၣ် ဂီၤဂီၤသီသီအဆၢကတီၢ်ကကါအံၤန့ၣ် တမ့ၢ်လၢအကဟဲဆါဘဲဆံၣ်ဒီးလၢစ့ပူၤဒံးဘၣ်. စဲးကါတခိၣ် တုၤလၢအတုၤလၢစ့မဲာ်ညါဘျီဒုန့ၣ် ယကွၢ်ကၠိဝဲဒၣ်လၢစ့ပူၤ တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဘှ့ၣ်ဘှီၣ်ကလာ်ဒီး ဘှ့ၣ်ပစီၤထံသ့ၣ်တဖၣ် လီၤဝဲဒၣ်ဒီး နကွၢ်ကၠိတၢ်မးတဖျါဘၣ်န့ၣ်လီၤ. ဖဲန့ၣ်အဆၢကတီၢ် စဲးကါအပၢ်ဘၣ်ဒီးလၢၢ်ဒီး စဲးကါဖုထီၣ်ဘျီဒုန့ၣ် စ့ဒၢလၢယကၠီၤဃာ်လၢယစုလိၤတဖျၢၣ်အံၤ ဖုထီၣ်ဒီး လီၤတဲာ်လၢကျဲမုၢ်ပူၤန့ၣ်လီၤ. ဟ့ၣ်, ယစ့ဒၢလီၤတဲာ်လံ. ယမၢစဲးကါကစၢ်အိၣ်ပတုာ်ယၤ အိၣ်ပတုာ်န့ၢ်ယၤလၢအချ့ဒီး ယကရီကဒးလဲၤစံၣ်ထၢန့ၢ်က့ၤ ယစ့ဒၢလၢအလီၤတဲာ်တဖျၢၣ်အံၤန့ၣ်လီၤ. ကရီကဒးထၢထီၣ်က့ၤထၢၣ်စ့ဒၢတဖျၢၣ်အံၤဘျီဒုန့ၣ် ယက့ၤစံၣ်ဃီၤလၢစဲးကါန့ၣ်လီၤ. ကိညၢ်ဒံး တလီၤတဲာ်လၢကါပူၤဘၣ်. ကိညၢ်ဒံး လီၤတဲာ်လၢစဲးကါပူၤ. မ့မ့ၢ်လၢကါပူၤဒု မ့ၢ်မတဂၤထၢမတဂၤထၢလဲၣ် တမ့ၢ်လၢကန့ၢ်က့ၤစ့ဒၢလၢၤဘၣ်. ယၤတဂၤယသးဒံဝ့ၤဒံဝီၤ ဒီးဖဲမနၤဒီးယမံတန့ၢ်ယဲၢ်ဘၣ်အဃိသတးန့ၣ် ဘၣ်ဒီးယထူၣ်ယပျၢ်သ့ၣ် ယစုသ့ၣ်မးယဖီၣ်တၢ်တကျၢၤလၢၤဘၣ်မုၢ်. ဖဲလၢယဆိကမိၣ်ထီၣ်တၢ်အဆၢကတီၢ်န့ၣ် မုၢ်ဂၤဧၢ, မုၢ်ဂၤ, ယနၢ်ဟူပှၤကိးယၤသီၣ်လီၤ. ပှၤကိးယၤသီၣ်အကလုၢ်အံၤန့ၣ် ယသ့ၣ်ညါလီၤတံၢ်လီၤဆဲးလီၤ. ပှၤကိးယၤသီၣ်အံၤန့ၣ် မ့ၢ်အောင်မဲညိုအကလုၢ်လီၤ. တုၤလၢယနၢ်ဟူထီၣ်ဘၣ်အောင်မဲညိုအကိးယၤသီၣ်ဘျီဒုန့ၣ် လီၤဂာ်ဒ်သိးဒီး တၢ်ကလၢၤတခါ ဟဲကလၢၤထီၣ်လၢယသးအပူၤန့ၣ်လီၤ. လၢယသးပူၤန့ၣ် ယပလၢၢ်ဘၣ်လၢ ဟဲကလၢၤထီၣ်ညီ ဟူးကလာ်န့ၣ်လီၤ. ယဃၣ်ကွၢ်ဃီၤဒၣ်လၢ တၢ်ကိးယၤသီၣ်အိၣ်တကပၤဘျီဒုန့ၣ် လၢပှ့ၢ်သ့ၣ်တဖၣ်အကျါ ဖိသၣ်ဖိဂဲၤဆၢထၢၣ်တဂၤန့ၣ်လီၤ. တုၤလၢယဃၣ်ကွၢ်ဃီၤတၢ်လၢအအိၣ်ဘျီဒုန့ၣ် ဖိသၣ်ဖိတဂၤအံၤ ဟဲစံၣ်ဃီၤလၢယအိၣ်န့ၣ်လီၤ. ဟဲစံၣ်ဃီၤလၢယအိၣ်အံၤန့ၣ် တုၤဒၣ်လဲာ်လၢအခီၣ်ဖံးအခံသီၣ်န့ၣ်လီၤ. ခီၣ်ဖံးတခိၣ်အံၤ မ့ၢ်ခီၣ်ဖံးတခိၣ်လၢယပှ့ၤန့ၢ်အီၤလီၤ. ဟၢ, တၢ်ဖိဒိၣ်, အောင်မဲညို, တုၤလၢယထံၣ်အီၤဘျီဒုန့ၣ် မ့ၢ်ယကဘၣ်သးခုဧါ, မ့ၢ်ယကဘၣ်သးအုးဧါ. ယကစၢ်ဒၣ်ယဲ ယပဲာ်ဖးနီၤဖးလီၤယသးတဘၣ်လၢၤဘၣ်. လၢအောင်မဲညိုအလိၤန့ၣ် သီၣ်ဃာ်ဝဲဒၣ်ဒီး ဆ့ကၤလၢာ်တီတီဖိတဘ့ၣ်လၢ ယပှ့ၤန့ၢ်အီၤန့ၣ်လီၤ. ဘၣ်မနုၤဃိလၢယဘၣ်တဲလၢ ဆ့ကၤလၢာ်တဘ့ၣ်ယပှ့ၤန့ၢ်အီၤလဲၣ်. ယနီၣ်ထီၣ်ဘၣ်ဒံး ဆ့ကၤလၢာ်တဘ့ၣ်ယလဲၤပှ့ၤန့ၢ်အီၤန့ၣ် လၢဆ့ကၤလၢာ်တဘ့ၣ်အလိၤအမဲာ်ညါတီတီန့ၣ် အိၣ်ဒီး စဲးယိၤဂီၤဖိတဒုန့ၣ်လီၤ. စဲးယိၤဂီၤဖိတဒုအံၤ ဖျါအလွဲၢ်ဝါဒီး အောင်မဲညိုဟဲစံၣ်ဃီၤလၢယအိၣ်အံၤန့ၣ် လၢအဆ့ကၤလၢာ်အလိၤ အမဲာ်ညါသးနါပှၢ်လိၤတီတီန့ၣ် စဲးယိၤတဒုဖျါထီၣ်ဆိကတၢၢ်န့ၣ်လီၤ. အဃိသတးဒီးယသ့ၣ်ညါလၢ အောင်မဲညိုဆ့ကၤတဘ့ၣ်အံၤန့ၣ် မ့ၢ်ဆ့ကၤတဘ့ၣ်လၢ ယပှ့ၤန့ၢ်အီၤန့ၣ်လီၤ. အောင်မဲညိုဟဲစံၣ်ဃီၤလၢယအိၣ်အံၤန့ၣ် တမ့ၢ်ဟဲစံၣ်ဃီၤဒီးအစုယၢ်ခီဘၣ်. လၢအခိၣ်သၣ်ဃံလိၤန့ၣ် တီဃာ်ဝဲဒၣ်ဒီး ဘဲဆံၣ်ဒီးအကဒိၣ်သ့ၣ်တဖၣ်န့ၣ်လီၤ. မုၢ်ဂၤ, မုၢ်ဂၤဧၢ, နသးလဲၤဖဲလဲၣ်. အိ, ယကဘၣ်က့ၤစံးဆၢက့ၤအီၤဒ်လဲၣ်. ယကဘၣ်က့ၤတဲက့ၤအီၤဒ်လဲၣ်. အဝဲကၠီၤဒုလၢ, မုၢ်ဂၤ, နကလဲၤတၢ်တကၠိၣ်ကၠိၣ်ဟီဧါ, ဒီးထၢၣ်ဒၢမီၤဒီဒူၣ်ညါ. အတဲယၤလၢနကလဲၤတၢ်တမ့ၢ်ယၤ, အတၢ်ကတိၤလၢအတဲဝဲဒၣ်နကလဲၤတၢ်တမ့ၢ်ယၤအံၤန့ၣ် လီၤဂာ်ကၢ်ထီၣ်ဒီးအသူၣ်အုးအသးအုးဘျီဒုန့ၣ် အသံကွၢ်ယၤလီၤနီၤ. အောင်မဲညိုမ့ၢ်စံးကဒီးယၤလၢ နကလဲၤတၢ်တမ့ၢ်ယၤ, နကဟးက့ၤဆံးယလဲၣ်. အမ့ၢ်စံးဘၣ်ဖုးယၤလၢနကဟးက့ၤဆံးယလဲၣ်န့ၣ် မ့ၢ်ယကဘၣ်စံးဆၢအီၤဒီး ယကဘၣ်တဲဆၢက့ၤအီၤကကလဲၣ်. ဘဲဆံၣ်ဒီးမ့ၢ်လီၤတိၤမး, ယကဟးက့ၤလီၤဒီး, ယစံးဆၢက့ၤအီၤယသးတတိၤဘၣ်. တၢ်ကတိၤဝဲန့ၣ် ယတအဲၣ်ဒိးလၢ အောင်မဲညို နၢ်ဟူဘၣ်လၢၤဘၣ်. အောင်မဲညိုအကစၢ်လီၤ. အတဲဘၣ်ယၤတဘျီခါ, လၢပဟံၣ်ကရၢၢ်ပူၤန့ၣ်ဧါ, တၢ်အါကတၢၢ်န့ၣ် ဘဲဆံၣ်ဒီးလီၤ. ဘဲဆံၣ်ဒီးလၢပဟံၣ်ကရၢၢ်ပူၤအံၤန့ၣ်ဧါ, အလီၤတိၤတန့ၢ်နီတဘျီဘၣ်. ဒ်လဲၣ်ဒ်လဲၣ်ဂ့ၤ, အောင်မဲညိုသံကွၢ်ယၤလံဘျီဒုန့ၣ်, ယကဘၣ်က့ၤစံးဆၢက့ၤအီၤတၢ်တခါခါလီၤ. ပှၤသးပှၢ်ဒ်သိးယၤတဂၤ, ယမ့ၢ်အဲၣ်ဒိးတဲက့ၤ အောင်မဲညို လၢသ့သ့ဘၣ်ဘၣ်, ယမ့ၢ်တဲလံၣ်အီၤနၤအံၤသ့ၣ်န့ၣ် ယတဲအီၤသ့လီၤ. ဘၣ်ဆၣ်သနာ်က့, ယကဘၣ်ဟ့ၣ်က့ၤအီၤတၢ်စံးဆၢလၢ အဆင်ကပြေတခါခါလီၤ. မုၢ်ဂၤဧၢ, နကလဲၤဖဲလဲၣ်, နကလဲၤတၢ်တမ့ၢ်ဧါ ဒီးထၢၣ်ဒီးမီၤ. ကကအံၤ, အောင်မဲညိုဧၢ, မုၢ်ဂၤသကိးမုၣ်တဂၤယၤ, အသးပ့ၤနီၣ်အဆ့ကၤလၢမုၢ်ဂၤအိၣ်, အဃိသတးန့ၣ် မုၢ်ဂၤကဘၣ်က့ၤဟ့ၣ်လီၤက့ၤအီၤမး, ဖဲဝ့ၢ်ပူၤအံၤလီၤ တယံာ်ဘၣ်. ဟၢ, ဖဲဝ့ၢ်ပူၤအံၤလီၤဧါ မုၢ်ဂၤ, မ့ၢ်မ့ၢ်က့ဧါ, နတဲလံၣ်အီၣ်ယၤဟီဧါသုမုၢ်ဂၤ. အောင်မဲညို လၢတၢ်တနာ်အီၣ်ယၤအပူၤ, အသံကွၢ်က့ၤယၤ အတၢ်သံကွၢ်တဖျၢၣ်အံၤအဃိသတးဒီး, ယၤတဂၤ ယတူၢ်တန့ၢ်လၢၤဘၣ်, ယသးဘၣ်ဒိဒိၣ်မးလီၤ. ယအဲၣ်ဒိးဟီၣ်ဘၣ်သး လၢသူၣ်လၢသးဖဲန့ၣ် ဘၣ်ဆၣ်သနာ်က့န့ၣ်, ယဘၣ်ကိးပအုးဃာ်ဒီး တလီၤဆီလၢၤဘၣ်. ယလံၣ်အီၣ်ဘၣ်အီၤလံအဃိသတးဒီး, ယစဲးလံၣ်ကဒီးအီၤန့ၣ်လီၤ. မုၢ်ဂၤတလံၣ်အီၣ်နၤဘၣ် တၢ်ဖိဒိၣ်, မုၢ်ဂၤကလဲၤဟ့ၣ်လီၤအဆ့ကၤဘျီဒုန့ၣ်, မုၢ်ဂၤကမံတီၢ်လၢအိၣ်နီတနၤခံနၤက့ဧါ, ဘျီဒုန့ၣ် မုၢ်ဂၤဟးက့ၤလီၤ. ဟါ, နတဲနီၢ်ကီၢ်ဧါ မုၢ်ဂၤ. မ့ၢ်ကန့ၣ်မုၢ်ဂၤဧၢ, နီၢ်တသီခံသီဒီးန့ၣ်, ယကအိၣ်ခိးကွၢ်လၢ်လီၤနခိၣ်နီၤ. ဖိသၣ်ဖိအောင်မဲညို အတဲယၤနၤအံၤသ့ၣ်န့ၣ်, ယသ့ၣ်ညါ, အတဲက့ၤယၤတၢ်အံၤန့ၣ်, အတအဲၣ်နာ်အီၣ်ယၤဒိၣ်ဒိၣ်ဘၣ်. ယၤတဂၤ, ယပၢၤယသးတန့ၢ်လၢၤဘၣ်. ကဲထီၣ်ဘၣ်, ယမ့ၢ်စဲးအိၣ်ဝဲဖဲအံၤနီတကၠိၢ်ဖိဒီးဒုး, ယကဟီၣ်ဖးဒိၣ်ဘၣ်လီၤ. တကဲထီၣ်လၢၤဘၣ်. ယကဘၣ်မၢစဲးကါကစၢ်ယီၢ်စဲးကါလၢအချ့လီၤ. ယၤဒီး, တၢ်ဖိဒိၣ်အောင်မဲညိုဧၢ, မုၢ်ဂၤကဘၣ်လဲၤကရီတၢ်နီၤ, ခဲကီးမုၢ်ဂၤတချုးန့ၢ်ကါဘၣ်ဒီးနီၤ. စဲးကါကစၢ်, လဲၤဟီ လဲၤဟီ လဲၤမ့ၢ်ချ့, ခဲကီးယတချုးန့ၢ်ကါဘၣ်ဒီး. မဲာ်ထံဟဲထီၣ်တအၢၣ်ထီၣ်လၢယမဲာ်ချံပူၤသ့ၣ်တဖၣ်အံၤ, ယကရီကဒါထွါခူသူၣ်ဂ့ၤဒီး ယစုမုၢ်န့ၣ်လီၤ. ဘျီဒုန့ၣ်, ဒ်သိးဒီးအောင်မဲညို အသုတထံၣ်ယမဲာ်သၣ်လၢၤတဂ့ၤအဂီၢ်န့ၣ်, ယဃၣ်ဃီၤက့ၤယမဲာ်သၣ်လၢတၢ်မဲာ်ညါတကပၤဒီး, ယစိလီၤဃာ်ယခိၣ်န့ၣ်လီၤ. တုၤလၢစဲးကါကစၢ်ယီၢ်ထီၣ်စဲးကါဘျီဒုန့ၣ်, လၢယသးပူၤန့ၣ်, တမ့ၢ်တၢ်ကလၢၤထီၣ်ဘၣ်ယသးလၢၤဘၣ်. မ့မ့ၢ်အခါအံၤဟီဒုန့ၣ်, ယတူၢ်ဘၣ်လၢယသးပူၤန့ၣ်, လီၤဂာ်ဒ်သိးဒီး မ့ၣ်အူကဲၤထီၣ်န့ၣ်လီၤ. လၢဘှ့ၣ်ပစီၤသ့ၣ်တဖၣ်အကျါ, စဲးကါတခိၣ်အံၤ, ဝၣ်ဖျိဝဲဒၣ်ဘှ့ၣ်ပစီၤသ့ၣ်တဖၣ်အံၤဒီး ယံာ်ထီၣ်ယံာ်ထီၣ်ဝဲဒၣ်ဒီး အောင်မဲညိုန့ၣ်လီၤ. မ့မ့ၢ်လၢဖိသၣ်ဖိအောင်မဲညိုဟီဒုန့ၣ်, တီဃာ်ဒီးဘဲဆံၣ်ဒီးလၢအခိၣ်သၣ်ဃံလိာ်ဘျီဒုန့ၣ်, ကွၢ်ကၠိဃီၤယၤဒီး ဖီၣ်ဃာ်အတၢ်တီဃာ်ဘဲဆံၣ်အလၣ်တကပၤဒီး အစုလၢဝဲတကပၤဟီဒုန့ၣ်, ဝံၢ်ဝၢ်ကၠိဃီၤယၤန့ၣ်လီၤ. မ့မ့ၢ်လၢယၤဟီဒုန့ၣ်, ယဃၣ်ကွၢ်လီၤက့ၤလၢယလီၢ်ခံဘူၣ်ဘူၣ်တဘူၣ်ဘူၣ်ဒီး, ယထံၣ်ကၠိက့ၤအောင်မဲညို လၢဘှ့ၣ်ပစီၤထံသ့ၣ်တဖၣ်အကျါ, ဖျါကၠိက့ၤဝဲဒၣ် ကဒုဒု, ကယီယီန့ၣ်လီၤ. မ့ၢ်တၢ်တဲဖိတယုၢ်အံၤ ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့မုၢ်အဖါတံၢ်နီၢ်နီၢ်ကၠီကၠီ ကိးဒံကိးဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.